လၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဟါညါအံၤဟံးန့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါ လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်, အဝဲတၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီဒ်အံၤ တဲဝဲဒၣ်လၢလီၢ်ကဝီၤကမျၢၢ်တဂၤ ဟံးန့ၢ်အဖိခွါလၢအကဲ BGF သုးခံဂၤအံၤအကျိ, ဒီးလဲၤဟ့ၣ်လီၤဝဲဆူ KNU အအိၣ်. တၢ်တခါအံၤန့ၣ် သုကနၣ်တကမၣ်ဘၣ်နီၤ, တဲဝဲဒၣ် လီၢ်ကဝီၤကမျၢၢ်တဂၤဟံးန့ၢ်အဖိခွါလၢအကဲ BGF သုးခံဂၤအံၤအကျိ, ဒီးလဲၤဟ့ၣ်လီၤဝဲဆူ KNU အအိၣ်န့ၣ်လီၤ. တၢ်ကစီၣ်တခါအံၤ ယဖးဒုးလီၤကမၢကမၣ်ဝဲယၤတစဲးဖိက့ၤ, ဘၣ်ဆၣ်သနာ်က့ဒီးန့ၣ်ဒီး ဘၣ်စံးပတြၢၤပၢ်တဂၤအံၤဒိၣ်မး, မ့ၢ်ပၢ်တဂၤလၢပကတဲတ့ၢ်မး ကဘၣ်ထီၣ်ဘးဖးဒိၣ်ညါ, မ့ၢ်တထီၣ်ဘးဘၣ်ဒီး ယဆိကမိၣ်သးတၢ်လၢ ကျိဂ့ၢ်ဝၣ်ဂ့ၢ်ကကါအံၤ နမၤကြီတညီဘၣ်နီၤ, ဒီးတခါဒီးက့ၤ ကျိလၢလဲၤဟံးဝဲန့ၣ် မ့ၢ်ကဒီးလၢ BGF အကျိ, အဖိခွါကဲ BGF အကျိ, အဃိသတးဒီးန့ၣ် ဒုးယဆိကမိၣ်သး မ့ၢ်လၢအဖိခွါဂီၢ်ဒုးတဲတဘၣ်ဘၣ်နီၤ, တၢ်စံၣ်ညီၣ်ကဘၣ်တဘၣ်ဒုးတဲတဘၣ်ဘၣ် တၢ်တခါန့ၣ်နီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ဖဲလါ September 9 သီ 2022 နံၣ် KIC အခီပညီန့ၣ်ဒီး ကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤအပူၤ လီၢ်ကဝီၤကမျၢၢ်တဂၤ ဟံးန့ၢ်အဖိခွါ လၢအကဲ BGF သုးအံၤအကျိ, ဒီးလဲၤဟ့ၣ်လီၤဝဲဆူ KNU အစုပူၤအဂ့ၢ်န့ၣ် KNU မုၢ်တြီၢ်တၢ်ကစီၣ်ထုးထီၣ်ပာ်ဖျါဝဲတနံၤအံၤ လါ September 9 သီအနံၤန့ၣ်လီၤ. အဝဲအံၤန့ၣ်ဒီး တၢ်လီၢ်တၢ်ကျဲ တၢ်ကဲထီၣ်အသးန့ၣ် မ့ၢ်ဝဲဒၣ်လၢမုၢ်တြီၢ်ကီၢ်ရ့ၣ် လၢသုးက့ယဲၢ်တကပၤ, တၢ်ကစီၣ်န့ၣ်တဲဝဲဒၣ်လၢကမျၢၢ်တဂၤ လဲၤဟံးန့ၢ်ဝဲဒၣ်အဖိခွါ လၢအကဲဝဲဒၣ် BGF အသုးခံဂၤညါ တဲဝဲအဖိခွါန့ၣ်, အဝဲလဲၤဟံးန့ၢ်ဝဲဒၣ်အဖိခွါအကျိလိၤလိၤလီၤ. ဝံၤဘျီန့ၣ်ဒီး အဝဲလဲၤဟ့ၣ်လီၤဝဲဒၣ်လၢ KNU အစုပူၤန့ၣ်လီၤ. ယဆိကမိၣ်သးဘၣ်ဒီးတၢ်ဘၣ်အီၤကဘျဲ လၢအဖိခွါကဲ BGF န့ၣ် ယဆိကမိၣ်ကန့ၣ်မ့ၢ်နီၤ, မ့ၢ်ကမၣ်ဒီးဝံသးစူၤ ယတယာ်ကွၢ်ဘၣ်ဒီးအဝဲတထံၣ်ဃုာ်ဝဲဒၣ်ဘၣ်ဖးဒိၣ်ညါ လၢအဖိကဲ BGF န့ၣ် အပတီၢ်တုၤလၢအဝဲ မၤဝဲဒၣ် ယဆိကမိၣ်သးကကူၣ်ဝဲဒၣ်ကျဲဘိဘိ, ဘၣ်ဆၣ်သနာ်က့ဒီး အတၢ်တကဲထီၣ်ပာ်ထီၣ်ဘၣ်လၢခံန့ၣ်ဒီး အဝဲလဲၤဟံးက့ၤဝဲဒၣ် အဖိခွါကျိ လဲၤဟ့ၣ်လီၤဝဲဒၣ်လၢ KNU နီၤ, တၢ်ဂ့ၢ်န့ၣ်ကဲထီၣ်သးဖဲတနံၤညါအံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲမးထီသဝီဖိ ယတကိးညီအမံၤဘၣ်နီၤ, ယဆိကမိၣ်သးလၢမ့မ့ၢ်လၢယတၢ်ထံၣ်န့ၣ်ဒုး ယဘၣ်မၤန့ၢ်အီၤတၢ်ဘံၣ်တၢ်ဘၢတက့ၢ်, သဝီဖိတဂၤအံၤ လဲၤကိးက့ၤအဖိခွါလၢအကဲ BGF သုးအံၤ ကိးဝဲတန့ၢ်ဘၣ်, တၢ်ကိးဝဲတန့ၢ်ဘၣ်ပှၤတၢၢ်ဒံးဧါ, အဃိ ဟံးန့ၢ်အဖိခွါအကျိသၢခိၣ် ဒီးကျိချံတဖၣ်ဝံၤ အနီၢ်ကစၢ်ဒၣ်ဝဲ ဟဲဟ့ၣ်လီၤဝဲဆူ KNU သုးက့ယဲၢ်အစုပူၤအံၤန့ၣ်လီၤ. လဲၤကိးဝဲဒၣ်ကစီဒီ တၢ်ကစီၣ်တဲဝဲဒၣ် လဲၤကိးက့ၤအဖိခွါ, လဲၤကိးဒုးကိးအမံၤယလဲၤဒုးတဲတဘၣ်ဘၣ်, ယဆိကမိၣ်သးကကိးဒ်သိးပှၤမုၢ်ဆ့ၣ်မုၢ်ဂီၤတၢ်ကိးလၢသၢ ဟ့ ဖိခွါဧၢ ဟဲက့ၤ, ကဲလၢတဂ့ၤ ကဲသုးတဂ့ၤ ကန့ၣ်မ့ၢ်နီၤ, ပၢ်တဘၣ်သးဘၣ်ဒ်န့ၣ် အခီပညီကမၤဝဲဒၣ်အမျိုးမျိုးလီၤ. ဘၣ်ဆၣ်သနာ်က့ဒီး တၢ်ကစီၣ်န့ၣ် တဲဝဲဒၣ်လၢကိးဝဲဒၣ်တန့ၢ်ဘၣ် ကိးဝဲဒၣ်တန့ၢ်ဘၣ်ဝံၤဘျီန့ၣ်ဒီး အဝဲဟံးန့ၢ်အဖိခွါကျိသၢခိၣ်န့ၣ်, ကျိသၢခိၣ်ဝံၤဘျီန့ၣ်ဒီး ဟဲက့ၤဟ့ၣ်လီၤဝဲဒၣ်လၢသုးက့ယဲၢ် KNU အစုပူၤ, တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, ကျိလၢ အဝဲဒၣ် ပၢ်တဂၤအံၤ ဟဲဟ့ၣ်လီၤဝဲဒၣ်န့ၣ် မ့ၢ်ဝဲဒၣ် AR တခိၣ် အဆၣ်ဒၢတဘ့ၣ် အချံန့ၣ် အဖျၢၣ် 30, 30 ဖျၢၣ်, ဝံၤဘျီန့ၣ် G3 တခိၣ် အဆၣ်ဒၢခံဘ့ၣ် အချံ 133 ဖျၢၣ်, ဝံၤဘျီန့ၣ် ဒီး carbine တခိၣ် အဆၣ်ဒၢတဘ့ၣ် အချံ 15 ဖျၢၣ်အဂ့ၢ်န့ၣ် KNU မုၢ်တြီၢ်တၢ်ကစီၣ်အလံာ်တၢ်ပာ်ဖျါအပူၤ ပာ်ဖျါဝဲန့ၣ်လီၤ. ပာ်ဝဲဒၣ်ဒီးကျိသၢခိၣ်နီၤ, တိခိၣ်တဆိန့ၣ်ဒီး AR တဆိ, ဝံၤဘျီန့ၣ်ဒီး G3 တဆိ, ဝံၤဘျီ carbine တဆိ, ပာ်ဃုာ်စ့ၢ်ကီးဝဲဒၣ်ဒီးအချံ, ပာ်ဃုာ်စ့ၢ်ကီးဒီးအဆၣ်ဒၢသ့ၣ်တဖၣ်န့ၣ်လီၤ. အဝဲအံၤန့ၣ် ဒီးအဂ့ၤတမံၤက့ၤ, အဂ့ၤတမံၤက့ၤ, ကဲ ယတတဲဆီလၢအဂ့ၢ်အအါလၢၤဘၣ်နီၤ. ကဲ လၢအကတၢၢ်န့ၣ် ကွဲးကဒီးဝဲဒၣ်သုးက့ယဲၢ်လီၢ်ကဝီၤဖိတဂၤအံၤ မ့ၢ်ပှၤတဂၤလၢအနီၢ်ခိ က့ၢ်ဂီၤတဂ့ၤဝဲဘၣ်ဆၣ်, အဝဲမ့ၢ်ပှၤတဂၤလၢအဲၣ်ဘၣ်အထံအကီၢ် အတၢ်ကရၢကရိ, ဒီးဟ့ၣ်လီၤအသးနီၢ်နီၢ် အဃိ မုၢ်တြီၢ်ကီၢ်ရ့ၣ်သုးက့ယဲၢ်ခိၣ်နၢ်တဖၣ် ဆီၣ်ထွဲမၤစၢၤအီၤလၢစ့ပယီၤ အကလီ 40 အဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. ကနၤလီၤ ဘၣ်ဒဲးန့ၢ်အစု, ဘၣ်ဒဲးန့ၢ်ပၢ်တဂၤအစု, ဒီးဘၣ်ဒဲးန့ၢ်စ့ၢ်ကီး အဝဲဒၣ်သုးက့ယဲၢ်အစုစ့ၢ်ကီး, ဘၣ်မနုၤအဃိသတးလဲၣ်, လၢတၢ်မၤဂ့ၤတဘျီညါအံၤ အဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်ဆီၣ်ထွဲလၢသုးက့ယဲၢ် စ့ လၢစ့ပယီၤ အကလီ 40 ကးညါ, ကလီ 40 ဒီး မ့မ့ၢ်လၢယိၤဒီးကတဲဝဲဒၣ် 4 ล้าน ကး, လၢစ့ယိၤန့ၣ်ဒုးမ့ၢ်လဲက့ၤဒုးကန့ၣ် တဘျုးဘၣ်က့ၤ ယဆိကမိၣ်, အဃိသတးဒီးအဝဲန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢအက့ၢ်အဂီၤ တဂ့ၤဘၣ် ဘၣ်ဆၣ်လၢတၢ်ဂီၤပူၤန့ၣ် ပထံၣ်ဘၣ်လၢပၢ်တဂၤအံၤန့ၣ် အခီၣ်တအိၣ်လၢၤဘၣ်တခီ, ယဆိကမိၣ်သးကမ့ၢ်သုးလီၢ်လံၤယၤဒုးတဲတဘၣ်ဘၣ်, အခီၣ်တအိၣ်ဘၣ်တခီ, ဘၣ်ဆၣ်ထီထီၣ်ဝဲဒၣ်ခီၣ်အတိာ်မးနီၤ, ခီၣ်အတိာ်ဝံၤဘျီန့ၣ်ဒီး ဟးဝဲသ့ကကန့ၣ်မး, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢပၢ်တဂၤ လၢအဖိကဲဝဲဒၣ် BGF အသုးဝံၤဘျီန့ၣ်ဒီး အဝဲလဲၤကိးကဒါက့ၤဝဲ ဘၣ်ဆၣ်နာ်က့ဒီးအဖိတဟဲက့ၤဘၣ် လၢခံန့ၣ်ဒီး အဝဲလဲၤဟံးန့ၢ်ဆူၣ်ဝဲဒၣ်အဖိကျိဟဲက့ၤဟ့ၣ်လီၤက့ၤဝဲဒၣ် လၢသုးက့ယဲၢ်အစုပူၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤနီၤ ယဆိကမိၣ်သးလၢအပၢ်န့ၣ်ဒုး ကအိၣ်ဒီးတၢ်ဘၣ်ယိၣ်ဘၣ်ဘီ လၢအဖိခွါခံဂၤဃီတၢ်ဃီ ယဆိကမိၣ် မ့ၢ်ကဲဒ်သုးတံာ်တံာ်ဒုး ယဆိကမိၣ်သးဘၣ်တဘၣ်အတၢ်န့ၣ် အသးသမူတထီဘၣ်သ့, ဘၣ်မနုၤအဃိသတးလဲၣ် နအိၣ်လၢသုးက့ယဲၢ်တၢ်ပၢဟီၣ်ကဝီၤပူၤဒုး နသ့ၣ်ညါတၢ်လီၤ. ဖဲန့ၣ်န့ၣ် အဝဲဒၣ်ပပှၤပသိၣ်ဒူသ့ၣ်တဖၣ်န့ၣ်ဒုး မ့ၢ်ပှၤစဲးနီၣ်ကိးဂၤဒဲးလီၤ. အဃိသတးန့ၣ်ဒီး အဝဲအံၤယဆိကမိၣ်သး မ့ၢ်ကွၢ်ဒီးလၢအဂၤတကပၤန့ၣ်ဒီး ကမ့ၢ်ဝဲဒၣ် ပၢ်တဂၤ အတၢ်အဲၣ်ဘၣ်အဖိ ယဆိကမိၣ်ဒ်န့ၣ် အကဲဝဲ save ဃာ်ဝဲဒၣ်အဖိသးသမူ ယဆိကမိၣ်ဒ်န့ၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် KIC အတၢ်ကစီၣ် လၢယဖးဒုးသ့ၣ်ညါ တမူတကိးသ့ၣ်တဖၣ်လၢမုၢ်တဟါညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤအံၤလီၤ. တၢ်ဘျုး.